ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်တၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်တခါ လၢတၢ်ကစီၣ်သန့အမံၤလၢ TNN World အဝဲကွဲးလီၤတၢ်ကစီၣ်အခိၣ်တီတဲဝဲဒၣ်လၢ Trump Zelensky หารือบรรยากาศตึงเครียด สหรัฐอาจจะไม่มอบขีปนาวุธพิสัยไกลให้ยูเครน အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢအမဲရကၤကီၢ်ခိၣ်ဒီး Ukraine ကီၢ်ခိၣ် Trump ဒီး Zelensky အဝဲထံၣ်လိာ်သး ကတိၤသကိးတၢ် တဲဝဲဒၣ်ပှၤဖဲကတိၤသကိးတၢ်အဆၢကတီၢ်ခါန့ၣ်ဒီး တၢ်အိၣ်သးမၤသးတအဲၣ်ဘျ့တအဲၣ်ဆှီလၢကဲဆီဘၣ်တဲဝဲဒၣ်, ယသူတၢ်ကတိၤတဲဝဲ ตึงเครียด တၢ်လၢ ตึงเครียด န့ၣ် ဖ့ၣ်ဆၢမး, တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ဘၣ်တဘၣ် အမဲရကၤန့ၣ်ဒီး တဟ့ၣ်လီၤ Ukraine လၢတၢ်စုကဝဲၤတကလုာ်ပကိးအမံၤလၢ Tomahawk န့ၣ်ဘၣ်. တၢ်ကစီၣ်ကွဲးလီၤဝဲဒၣ်ဖဲ 18 10 2025 ဖဲဂီၤခီ 8 နၣ်ရံၣ် 29 မံးနံး, ခါခါအံၤခီန့ၣ်ဒီး 8 နၣ်ရံၣ်မံးနံး 50 ဖဲအပူၤကွံာ်တစိၢ်ဖိဒံးလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ Volodymyr Zelensky မ့ၢ်ဝဲဒၣ် Ukraine အကီၢ်ခိၣ် အဝဲထံၣ်လိာ်ဝဲဒၣ်အသးဒီး Donald Trump အမဲရကၤကီၢ်ခိၣ်ဖဲမဟါတနံၤ 17 သီ ဘၣ်ဃးဒီးတၢ်ဒုးတၢ်ယၤ လၢအကဲထီၣ်ဝဲဒၣ်အသးလၢ Ukraine ဒီး Russia အဘၢၣ်စၢၤ, ဘၣ်ဆၣ်နာ်က့ တဲဝဲဒၣ်ပှၤတၢ်စံးကတိၤတဝီညါအံၤ တၢ်အိၣ်သးသ့ၣ်တဖၣ်န့ၣ် ဖ့ၣ်ဆၢရၤမး ဖ့ၣ်ဆၢရၤမး မ့မ့ၢ်လၢ Zelensky ခီန့ၣ်ဒုးလီၤတံၢ်လီၤ. အတၢ်ဟဲထံၣ်လိာ်သးဒီးအမဲရကၤန့ၣ်ဒုး အဝဲအိၣ်ဒီးအတၢ်မုၢ်လၢ်လီၤ တဲညီလိၤလိၤ, မ့ၢ်ကီၢ်လၢအဆံးဒီး မ့ၢ်ဘၣ်ဒုးဒီး Russia န့ၣ်ဒုး အနံၣ်အါသီအါထီၣ်ဘျီ အတၢ်န့ၣ်အဆံးတအဲၣ်ပံၤဘၣ်, ဒီးဒ်သိးဒီးပသ့ၣ်ညါအသိးလီၤ အတၢ်ဒုးန့ၣ်ဒီး ဖးယံၤဖးထီန့ၣ် သ့ဟဲသးခီဖျိလၢဒိးန့ၢ်ဘၣ်တၢ်စုကဝဲၤလၢတၢ်မၤစၢၤသ့ၣ်တဖၣ်လီၤ. ပှၤမ့ၢ်တမၤစၢၤဘၣ်လၢယဆိကမိၣ်သးအပှဲၤသ့ဖးယံာ်လံ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ်လၢ Zelensky န့ၣ်ဒီး အဝဲလိၣ်ဘၣ်ဝဲဒၣ် လၢအမဲရကၤန့ၣ် ကဟ့ၣ်အီၤ Tomahawk လၢတၢ်စုကဝဲၤလၢခးတၢ်န့ၢ်ယံၤဒီးအသဟီၣ်ဆူၣ်တခါ လၢကဆီတလဲလီၤဝဲဒၣ်အသးဒီးအဝဲ Ukraine အ drone ခီပညီန့ၣ်ဒီး Ukraine တဲဝဲဒၣ်ကဲသးကဟ့ၣ်နၤလၢ drone လၢသးတ့ထီၣ်လၢသးနီၢ်ကစၢ်ကီၢ်, တမ့ၢ်လၢသးဟံးကလီဘၣ်, သးဃ့ဆီတလဲဒီး န Tomahawk န့ၣ် ခီပညီန့ၣ်ဟ့ၣ်သး Tomahawk ဒီးသးကဟ့ၣ်နၤလၢ drone န့ၣ်လီၤ. အဃိသတးဒီးန့ၣ်ဒီးတဲဝဲဒၣ် လၢတၢ်ထံၣ်လိာ်သးတဘျီညါအံၤ စးထီၣ်ဆိဝဲဒၣ်န့ၣ်ဒီးလၢ Zelensky န့ၣ် အဝဲ ပာ်ဖျါဃုာ်ဝဲဒၣ်တၢ်သးခု ဒီး Donald Trump လၢ Donald Trump န့ၣ်ဒီး လဲၤကျဲၤဃူကျဲၤဖိးဝဲဒၣ် Gaza လၢအံၣ်စရ့လး ဒီး Hamas တၢ်ဒုးအဘၢၣ်စၢၤ ဒီးတၢ်ဒုးန့ၣ် ပတုာ်ကွံာ်ဝဲဒၣ်အသး ဟဲသးခီဖျိလၢ Donald Trump အတၢ်မၤစၢၤအဃိန့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါန့ၣ် Zelensky တဲဝဲဒၣ်လၢသးသးခုဃုာ်ဒီးနၤစ့ၢ်ကီးန့ၣ်လီၤ. ဝံၤဘျီန့ၣ် လၢ Trump တကပၤဃီန့ၣ်ဒီး အဝဲကတိၤပာ်ဖျါထီၣ်ဝဲဒၣ် ကကအံၤ တဲဝဲဒၣ်သးဝဲန့ၣ်ဒုး သးတအိၣ်ဃူ တသ့နီတကပၤဘၣ်မး, သးမ့ၢ်ဒၣ်ပှၤလၢအကဲခၢၣ်စး လၢကျဲၤဃူတၢ်လၢပှၤကီၢ်ခံဘ့ၣ်အံၤ အဘၢၣ်စၢၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်သးနာ်သပှၢ်ပှၢ် လၢ Ukraine မ့ၢ်ဂ့ၤ လၢ Russia မ့ၢ်ဂ့ၤ ကီၢ်ခံဘ့ၣ်အံၤန့ၣ်ဒီး အလိၣ်ဘၣ်တၢ်မုာ်တၢ်ခုၣ်ဒ်သိးသိးလီၤ တဲဝဲ ဒီးအဝဲဒၣ်ဟ့ၣ်ပလီၢ်စ့ၢ်ကီးဝဲဒၣ် Ukraine အကီၢ်ခိၣ်န့ၣ် အဝဲ တဲဝဲဒၣ်ကကအံၤ သးမ့ၢ်ဟ့ၣ်လီၤနၤလၢ Tomahawk န့ၣ် သးနာ်လၢတဲဝဲဒၣ် တၢ်ဒုးတၢ်ယၤသ့ၣ်တဖၣ်န့ၣ် တမ့ၢ်လၢအကကတၢၢ်ဘၣ်. အမဲာ်ညါန့ၣ် တဲဝဲဒၣ် ကဒုးကဲထီၣ်တၢ်အိၣ်သးလၢဆူၣ်ထီၣ် ဖးယံၤဖးထီ ဘၣ်တဘၣ်န့ၣ်ဒီး တဲဝဲဒၣ် ကအၢကသီထီၣ်ဝဲဒၣ်ဆူမဲာ်ညါ ပိာ်ထွဲထီၣ်အခံသ့န့ၣ်လီၤ. တၢ်တခါန့ၣ်ဒုး ပမ့ၢ်ဘၣ်ကွၢ်ကဒါက့ၤအဘၣ်ဒီးအဘၣ်က့ၤ ဒ်သိးဒီး အဝဲအမဲရကၤကီၢ်ခိၣ်အတၢ်စံးကတိၤ သးမ့ၢ်ဟ့ၣ်လီၤနၤလၢ Tomahawk န့ၣ်ဒုး လီၤတံၢ်လီၤ သးနာ်လၢ Putin သနာ်က့ တမ့ၢ်လၢအသးကမုာ်ဘၣ်, ကဂဲၤကလံၣ်ပာ်ကဝဲၤကဆူၣ်န့ၢ်ဒံးအလီၢ်ဒံးဘၣ်တဘၣ်, တၢ်ဒုးအမဲာ်သၣ်န့ၣ် ကပိာ်ထွဲထီၣ်အခံလၢအၢသီဒိၣ်န့ၢ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်မ့ၢ်ဘၣ်ကွၢ်ကဒါက့ၤလၢအပူၤကွံာ်လၢညါ ကီၢ်ခိၣ် Donald Trump န့ၣ်ဒုး အဝဲဒၣ်ပာ်ဖျါထီၣ်ဝဲဒၣ်အတၢ်ဘၣ်သးနီၤ လၢအဲၣ်ဒိး ဟ့ၣ်မၤစၢၤဝဲဒၣ် Ukraine န့ၣ် လၢ Tomahawk တဘျီလံ. ပထံၣ်ဘၣ်လၢအဝဲတၢ်ကစီၣ်သန့လီၤတဘျုးခါညါ, တၢ်တခါန့ၣ်ဒီး ယတတဲဂ့ၤဘၣ်တံၤသကိးဘၣ်, အပာ်ဖျါထီၣ်ဝဲကန့ၣ်တပှၢ်ကတၢၢ်, ခီဖျိလၢယဆိကမိၣ်သး ကမ့ၢ်လၢတၢ်သူၣ်လၢာ်သးလၢာ် လၢ Putin အဖီခိၣ်လီၤ. ဘၣ်ဆၣ်တဲဝဲဒၣ် ဖဲအမဲရကၤကီၢ်ခိၣ်အတၢ်ပာ်သးအတၢ်ဘၣ်သး ဒီးအဝဲပာ်ဖျါထီၣ်ဝဲဒၣ်ဖဲန့ၣ်ဝံၤတဘျီန့ၣ် အဲၣ်ဒိးမၤစၢၤဝဲဒၣ် Ukraine လၢ Tomahawk န့ၣ် ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲအဝဲလဲၤတဲဘၣ်ကဒီးတၢ်ဒီး Putin, Vladimir Putin, Russia အကီၢ်ခိၣ်ကဒီး တဲဝဲတချုးလၢအဝဲထံၣ်လိာ်သးဒီး Zelensky ဖဲမဟါတနံၤဘၣ်အံၤန့ၣ် အဝဲလဲၤတဲဆိတၢ်ဒီး Putin ကဒီး ဝံၤဘျီန့ၣ်ဒီး အတၢ်ကတိၤသ့ၣ်တဖၣ်န့ၣ် ဆီတလဲကွံာ်ဝဲဒၣ်အသးလီၤ တဲဝဲဒၣ်. အဝဲ Donald Trump တဲက့ၤဝဲဒၣ်ကကါအံၤ မ့မ့ၢ်ဘၣ်ဃးလၢ Tomahawk န့ၣ်ဒုး တဲဝဲဒၣ် ပကီၢ်သနာ်က့ ပလိၣ်ဘၣ်လၢပကဘၣ်သူအီၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီး Tomahawk အဂ့ၢ်အကျိၤန့ၣ်ဒုး သးတသ့ၣ်ညါဘၣ် တဲဝဲဒၣ် မ့ၢ်တၢ်ကဲထီၣ်လိၣ်ထီၣ်လၢပကဟ့ၣ်လီၤသုန့ၣ် ကကဲထီၣ်ဒံးဆူညါဒုး သးတဲတဘၣ်ဒံးဘၣ် တဲဝဲဒၣ်. အဃိသတးဒီးန့ၣ်ဒီး ကွဲးဝဲဒၣ် โดยหลายสื่อรายงานถึงความเป็นไปได้ที่สหรัฐอาจจะไม่มอบขีปนาวุธพิสัยไกลนี้ให้กับยูเครนเพื่อใช้ทำสงครามกับรัสเซีย အဃိသတးဒီးန့ၣ် တဲဝဲဒၣ် တၢ်ကစီၣ်သန့တဘျုးခါ တယာ်ဝဲဒၣ်လၢမ့မ့ၢ်ကအံၤန့ၣ်ဒုး အမဲရကၤတဟ့ၣ်လီၤ အဝဲ Tomahawk ဆူ Ukraine အစုပူၤ ဒ်သိးဒီးကသူဝဲဒၣ်လၢတၢ်ဒုးဒီး Russia အံၤဘၣ်. အခီပညီန့ၣ်ဒုး တၢ်ထံၣ်လိာ်သးတဘျီညါအံၤ အဝဲ Zelensky အတၢ်တိာ်ပာ် လၢကဒိးန့ၢ်ဘၣ်ဝဲဒၣ် Tomahawk လၢကဆီတလဲဝဲဒၣ် Tomahawk ဒီး drone န့ၣ်ဒုး အတၢ်တကဲထီၣ်န့ၢ်အီၤဘၣ်လီၤ. တကဲထီၣ်န့ၢ်အီၤဘၣ်. အတၢ်န့ၣ် လဲၤကွဲးကမၣ်န့ၢ်ဆိလၢ Donald Trump လဲၤတဲတၢ်ဒီး Putin ဝံၤဘျီဒီး မ့ၢ်ဘၣ်ကဒီး Putin ရဲၣ်သံလီၤလံအသ့ၣ်ညါဘၣ် ပှၤတဂၤအံၤ. တၢ်လၢ Putin န့ၣ် တၢ် ပမ့ၢ်တဲလိၤလိၤ အတၢ်စံးတၢ်ကတိၤန့ၣ် မၤသးဒ်သိးဒီး Donald Trump န့ၣ် ပကတဲဒ်လဲၣ် ပာ်ကဲဝဲဒၣ်က့ၤ ကနၣ်ဝဲဒၣ်က့ၤ အတၢ်ကတိၤန့ၣ်ဒုး တဘၣ်တၢ်ပာ်ဖျါဝဲဒၣ်ဘၣ် မ့ၢ်အကတိၤမတၤဒုဂ့ၢ်မတၤဒုကျိၤလဲၣ်. ဘၣ်ဆၣ်သနာ်က့ ဖဲအဝဲကတိၤတၢ်ဒီး အဝဲ Putin ကတိၤတၢ်ဒီး Donald Trump ဝံၤအလီၢ်ခံန့ၣ်ဒီး Donald Trump အသးဆီတလဲကွံာ်ဝဲဒၣ် လၢကဆှၢန့ၢ်ဝဲဒၣ် Tomahawk ဆူ Ukraine အဂီၢ်န့ၣ် တဆှၢဝဲဒၣ်လၢၤဘၣ်. တမံၤဂ့ၤတလါဂ့ၤ တၢ်ကစီၣ်ကွဲးကဒီးဝဲဒၣ် တဲဝဲဖဲမုၢ်လွံၢ်နံၤဖဲအပူၤကွံာ်န့ၣ်ဒီး Trump အဝဲပာ်ဖျါထီၣ်ဝဲဒၣ်လၢကထံၣ်လီၤကဒီးဝဲဒၣ်သးဒီး Putin တဘျီ, တဝီညါအံၤန့ၣ်ဒုး ကတိၤလိာ်သးလၢ Hungary အကီၢ်, လၢညါတဝီန့ၣ် အဝဲတိၤလိာ်သးလၢ Alaska လၢအမဲရကၤကီၢ်, ဘၣ်ဆၣ်သနာ်က့တၢ်တဝီန့ၣ်ဒီး တၢ်ကတိၤသကိးတၢ်န့ၣ် တၢ်ကဲထီၣ်ပာ်ထီၣ်တအိၣ်ဘၣ်, ဒီးတၢ်အိၣ်ဖှိၣ်တဘျီန့ၣ်ဒီး ဝံၤဆိဝဲဒၣ် ဖးယံာ် ဝံၤဆိလၢအနၣ်ရံၣ်ညါ, အခီပညီတၢ်ဆၢကတီၢ်လၢပှၤပာ်ပနီၣ်ဃာ်ဝဲဒၣ်န့ၣ်ဒီး ကဘၣ်ဝံၤကဘှၢမး ဘၣ်ဆၣ်သနာ်က့ ဖဲအဝဲတိၤလိာ်သးဒီး Putin ဖဲ Alaska အခါန့ၣ် တၢ်အိၣ်ဖှိၣ်သ့ၣ်တဖၣ်ဝံၤချ့မး, ဒီးတၢ်ကဲထီၣ်ပာ်ထီၣ်တအိၣ်နီတမံၤဘၣ်. အဃိသတးဒီးတဝီညါအံၤဒီး အဝဲ Trump ကထံၣ်လီၤကဒီးဝဲဒၣ်အသးဒီး Putin, ဘၣ်ဆၣ်သနာ်က့ ကတိၤလိာ်သးလၢ Hungary အကီၢ်, တချုးဝဲတိၤလိာ်သးဒံးဘၣ်န့ၣ်ဒီး အဝဲကတိၤသကိးတၢ်ဒီး Putin န့ၣ် ယံာ်ဝဲဒၣ် 2 နၣ်ရံၣ်ညါ, တၢ်ဂ့ၢ်တၢ်ကျိၤန့ၣ် အဝဲကတိၤဝဲဒၣ်ဒီး Putin န့ၣ်ဒီး ဘၣ်ဃးလိာ်သးဒီး တၢ်ဒုးလၢအကဲထီၣ်ဝဲဒၣ်အသးလၢ Russia ဒီး Ukraine အဘၢၣ်စၢၤအံၤန့ၣ်လီၤ. ဒီးတၢ်ကတိၤသကိးတဘျီန့ၣ်ဒီး Donald Trump အဝဲပာ်ဖျါထီၣ်ဝဲဒၣ် ကကးအံၤလၢယိၤကျိာ်ကွဲးဝဲဖုၣ်ကိာ်ဖိတဲဝဲဒၣ် ทรัมป์ระบุว่าเป็นการพูดคุยที่มีประสิทธิภาพ ကီၢ်ခိၣ် Donald Trump ပာ်ဖျါဝဲဒၣ်လၢ ပတၢ်ထံၣ်လိာ်သး ပတၢ်အဝံသးစူၤ ပတၢ်ကတိၤသကိးတၢ်လၢ phone တဘျီညါအံၤန့ၣ် မ့ၢ်တၢ်ကတိၤသကိးလၢ ကဲထီၣ်ပာ်ထီၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ထဲန့ၣ်လီၤ အတၢ်န့ၣ်မ့ၢ်ကတိၤမတၤဒုဂ့ၢ်လဲၤဖးယံာ်ဖးထီ 2 နၣ်ရံၣ်ညါ တဲဝဲဒၣ်ဒုမး တၢ်စံးတၢ်ကတိၤတဘျီညါအံၤ မ့ၢ်တၢ်ကတိၤလၢကဲထီၣ်ပာ်ထီၣ်ဂ့ၤဂ့ၤဘၣ်ဘၣ်. တမံၤဂ့ၤတလါဂ့ၤ တၢ်ကစီၣ်န့ၣ်ဒီးတဲဝဲဒၣ်လၢတၢ်လီၤတံၢ်လီၤဆဲးတအိၣ်ဒံးဘၣ် ยังไม่มีความชัดเจนว่าปูตินกล่าวอะไรที่ทำให้ทรัมป์ตัดสินใจตอบรับการพบกันครั้งใหม่ အန့ၣ်န့ၣ် တဲဝဲဒၣ်တၢ်လီၤတံၢ်လီၤဆဲး တဘၣ်တၢ်ပာ်ဖျါဝဲဒၣ်ဘၣ် လၢ Putin န့ၣ် အကတိၤသကိးတၢ်ဒီး Donald Trump လၢမတၤဒုအဂ့ၢ်လဲၣ်. ဘၣ်မနုၤအဃိသတးလဲၣ် လၢ Trump န့ၣ်ဒီး ဘၣ်အၢၣ်လီၤလၢကထံၣ်လီၤကဒီးအသးဒီး Putin အသီတဘျီ လၢတၢ်အိၣ်ဖှိၣ် အလၢအဆိအချ့အံၤန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ်ဖဲလါ August န့ၣ်ဒုး အဝဲတိၤလိာ်သးလၢ Alaska န့ၣ်ဒီး အတၢ်အိၣ်ဖှိၣ်တၢ်တဘျီန့ၣ် တၢ်ကဲထီၣ်ပာ်ထီၣ်တအိၣ်ဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ပဘၣ်အိၣ်ခိးကွၢ်ကဒါက့ၤ တၢ်လၢကီၢ်ဒိၣ်ကီၢ်လဲၢ် အတၢ်ထံၣ်လိာ်ကတိၤသကိးတၢ်တဘျီညါအံၤ မ့ၢ်ကမၤကဒီးသးဒ်လဲၣ်, မ့ၢ်ကကတၢၢ်လၢ Donald Trump သးအံၤန့ၢ်ထီၣ်ကဒီးတၢ်ခီဧါ. ပမ့ၢ်ဘၣ်ကွၢ်ကဒါက့ၤလၢ Donald Trump အသးဘၣ်ဖှီၣ်လၢ Putin အဃိအံၤ လီၤဂာ်ဘၣ်ယၤအဘျီတစှၤလံဘၣ်. အါစုအါဘျီန့ၣ် ပထံၣ်ဘၣ်လၢအဝဲအတၢ်ပာ်သးပာ်ဖျါထီၣ်ဝဲဒၣ်လၢ ပကတဲကလီၤလဲၣ် တၢ်တဘၣ်န့ၢ်အသးဘၣ် တဘျုးဘျီညါ, အဝဲထးခိၣ်ထူၣ်ဖျဲးထီၣ်တဘျုးဘျီညါ လၢအဲၣ်ဒိးတဲဝဲဒၣ်လၢ Putin န့ၣ် တဘၣ်သးန့ၢ်တၢ်မုာ်တၢ်ခုၣ်နီတကီၢ်ဘၣ်ယဲၢ်. ဘၣ်ဘျီဒီးပှၤကအိၣ်ဖှိၣ်အီၤ ကဟဲထံၣ်လိာ်သးဒီး Ukraine အကီၢ်ခိၣ် ထံၣ်လိာ်သးဒီး Russia အကီၢ်ခိၣ်တဘျီဃီဒီး အမဲရကၤကီၢ်ခိၣ် Putin တဟဲနီတဘျီဘၣ်. မ့ၢ်ဘၣ်ထံၣ်လိာ်သးဒီး Zelensky န့ၣ် အဃိသတးဒီးန့ၣ်ဒီး ပာ်ဖျါထီၣ်အသးလၢ ပကတဲကလဲၣ်ဃီလဲၣ် အတဘၣ်သးဘၣ်သဂၢၢ်လိာ်သးဒီး Zelensky လိၤလိၤဘၣ်. နကွၢ်ပှၤကလဲၤထံၣ်လိာ်သးလၢ Hungary အကီၢ်န့ၣ် အဝဲတကွဲ အဝဲ Zelensky ဘၣ်, တဘၣ်တၢ်ကွဲအီၤဘၣ်. အဃိသတးဒီးန့ၣ်ဒီး ကလဲၤအိၣ်ဖှိၣ်သကိးဝဲဒၣ်ခံဂၤန့ၣ်ကဒီးလီၤ. အတၢ်ကတိၤန့ၣ် မ့ၢ်ကကဲထီၣ်ပာ်ထီၣ်ကဒီးကလဲၣ်ဃီန့ၣ်ဒီး ပတဲတဘၣ်ကဒီးဘၣ်. မ့တမ့ၢ်ဘၣ်ဃီန့ၣ် အတၢ်ထံၣ်လိာ်သးန့ၣ် ယဆိကမိၣ်သးလၢ Russia န့ၣ် တၢ်အဝဲပာ်ပနီၣ်ဃာ်ဝဲဒၣ်ဝံၤလံ. ဒ်သိးဒီးပသ့ၣ်ညါန့ၣ်လီၤ. တၢ်လီၢ်တၢ်ကျဲလၢ Ukraine အကီၢ်န့ၣ် အဝဲန့ၣ် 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 ကဘၣ်မ့ၢ်သးတၢ်, အန့ၣ်ဘၣ်န့ၣ် တၢ်မ့ၢ်ဘၣ်ပတုာ်ကွံာ်တၢ်ဒုးဒီး သးကပတုာ်ကွံာ် ကန့ၣ်ကိးဘျီဒဲးလီၤ. နမ့ၢ်အဂုၤကဒါက့ၤလီၢ်ခံတဂုၤဘၣ်. အဃိသတးဒီးန့ၣ် နအိၣ်ဖှိၣ်အဘျီလၢအဆံးနာ်က့ ယကနၣ်ဃီ အတၢ်ဘၣ်သးသ့ၣ်တဖၣ်န့ၣ် ကဘၣ်ကဲထီၣ်ပာ်ထီန့ၢ်အီၤလီၤ. မ့ၢ်တကဲထီၣ်ပာ်ထီန့ၢ်အီၤဘၣ်န့ၣ် အဝဲကမၤဟးဂီၤကွံာ်တၢ်အိၣ်ဖှိၣ်လၢကဒုးကဒီးဝဲဒၣ် Ukraine ဆူမဲာ်ညါရုၢ်ရုၢ်လီၤ. ဘၣ်မနုၤအဃိသတးလဲၣ် အဝဲ Putin တယာ်ဝဲဒၣ်ဘၣ်ဖးစၢၤလံ. မ့ၢ်ဘၣ်ဒုးသနာ်က့န့ၣ် တမံၤဂ့ၤတလၢ်ဂ့ၤန့ၣ် တမ့ၢ်လၢ Ukraine န့ၣ် အတၢ်မၤအီၤကဒၢးဘၣ်ယဲၢ်. အဝဲကန့ၢ်ဝဲ Ukraine အကီၢ်တဘျီတစဲးတဘျီတစဲး, နမ့ၢ်ပာ်ဒ်အံၤအနံၣ်အါလါအါဒီး အဝဲအီဝဲဒၣ် Ukraine အကီၢ်ဒီဘ့ၣ်န့ၣ် ယဆိကမိၣ်သးန့ၣ် Putin န့ၣ် တယာ်ပာ်စၢၤဝဲဒၣ်ဘၣ်လံ လၢအနၢၤလီၤ. အနၢၤတၢ်တၢ်လီၤ. အဃိသတးဒီးန့ၣ် နၢၤဆိအနၢၤကဘၢဒ်လဲၣ်ဒ်လဲၣ်ကနၢၤလီၤ. ဒီးအဝဲနာ်စ့ၢ်ကီးဝဲဒၣ်လၢပှၤလၢအဆီၣ်ထွဲ Ukraine သ့ၣ်တဖၣ်န့ၣ် မုၢ်တနံၤကလီၤဘှံးလီၤတီၤဖဲလီၢ်လီၢ်လီၤ. တၢ်ကီတၢ်ခဲကအိၣ်ထီၣ်လၢထံကီၢ်လၢအဆီၣ်ထွဲ Ukraine သ့ၣ်တဖၣ် အပဒိၣ်ပပှၢ်ကအ့ၣ်ဂံၢ်ကအ့ၣ်ထုးတၢ်, အပဒိၣ်ပပှၢ်ကတဲလၢပလၢကျိၣ်လၢစ့အါလံ လၢပမၤစၢၤ Ukraine, တၢ်ကီတၢ်ခဲဒ်န့ၣ်သ့ၣ်တဖၣ်ကပိာ်ထွဲထီၣ်ခံလၢခံဘျီန့ၣ်ဒီး တၢ်မၤစၢၤန့ၣ် ယတယာ်လၢကလီၤစှၤကွံာ်ဝဲဒၣ်ကွ့ၢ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 ်ဝံၤလီၤန့ၣ်ဒီး လၢခံန့ၣ် Ukraine န့ၣ် ကဘၣ်သဂၢၢ်က့ၤဝဲဒၣ်ဒီး Russia လိၤလိၤ နကီၢ်ဒီးယကီၢ်လီၤ. ဒီးလၢခံဘျီန့ၣ် ယကနၣ်ဃီ တၢ်ကျဲၤဃူကျဲၤဖိးမ့ၢ်တကဲထီၣ်ပာ်ထီနီတမံၤဘၣ်န့ၣ် အကီၢ်န့ၣ် ကလီၤလၢ Russia အစုပူၤန့ၣ်လီၤ. အဃိသတးဒီးအဝဲန့ၣ်ဒီး မ့ၢ်ကဒီးဝဲဒၣ်ကီၢ်တဘ့ၣ် လၢအသူဝဲဒုးလီၤဝဲဒၣ်အသးလၢအနံၣ်လံ တဝံၤတတဲာ်နီတဘျီဒံးဘၣ်န့ၣ်လီၤ. ပာ်ဖျါဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.